Hello နီၤ, အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. အဝဲဒၣ်အံၤ တဟါညါအံၤ ကဟဲ update ဝဲဘၣ်သမူသကိးတၢ်ကစီၣ်တစဲးဖိမ့ၢ်နီၤ. ဘၣ်မနုၤဃိလဲၣ် လီၤမၢ်တသီခံသီ ပှၤဟဲသံကွၢ်ယၤ တနီၤတသ့ၣ်ညါဘၣ်မ့ၢ်နီၤ. ဘၣ်မနုၤဃိလဲၣ် ခဲကဲယဟဲက့ၤဟးဝဲဒၣ်လၢ ယိၤကီၢ်အဃိသတးန့ၣ်ဒီး ယဟဲက့ၤတုၤဝဲဒၣ်ခံနၤန့ၣ်လီၤ. အဃိန့ၣ်ဒီး တၢ်မံတၢ်ဂ့ၤ တၢ်အိၣ်တၢ်ဆိးတဘၣ်လီၢ်ဘၣ်စးဒံးဘၣ်. ဒီးသနာ်က့တဂီၤညါအံၤ ဂဲၤထၢၣ်ကွၢ်ဝဲဒၣ်တၢ်ကစီၣ်ချ့တစဲးဖိဒီး ပကဟဲတဲန့ၢ်လိာ်သးမ့ၢ်နီၤ. ဘၣ်မနုၤအဃိလဲၣ် အဝဲ ယကတဲတၢ်ကစီၣ်ခဲအံၤဒ်ဒီး အဝဲတဒ်သိးဝဲဒၣ်လၢ ယအိၣ်လၢ Canada ဘၣ်, ဘၣ်မနုၤယတန့ၢ်မၤဝဲဒၣ်တၢ်ဂီၤတၢ်ဖီၣ်ဘၣ်နီၤ. ဘၣ်မနုၤဃိလဲၣ် တၢ် computer တအိၣ်ဘၣ် ဆ့ၣ်နီၤတဲလၢ phone ပူၤအါဖဲးပူၤဒီး ပကဟဲကနၣ်သကိး channel လီၤမ့ၢ်နီၤ. ဒီးတၢ်ကစီၣ် original လၢနာ်က့ ယတပာ်လီၤဘၣ်နီၤ. ဘၣ်မနုၤဃိ ယကမၤဘၣ်စၢၤလၢ အဝဲ ကဘျးကယၤဘၣ်စၢၤလီၤမ့ၢ်နီၤ. Okay, ဟါညါအံၤ ပကတဲန့ၢ်လိာ်သးလၢ ဘၣ်ဃးဝဲဒၣ်လၢ တၢ်ကစီၣ်တဘိန့ၣ် ပကတဲန့ၢ်သးလိၤလိၤလၢ Ukraine လီၤနီၤ. ဘၣ်မနုၤဃိလဲၣ် အဝဲ Ukraine ယီၤ အဝဲဒၣ်အံၣ်စရ့လးယီၤ အတၢ်ဒုးန့ၣ် update သး detail အိၣ်ဒီဒူၣ်ညါအဃိန့ၣ် ယဆိကမိၣ်သးခီၣ်ထံး ယကဟဲတဲယီၤနာ်က့ဒီး ယတတဲယီၤလၢၤဘၣ်. ယကတဲအီၤလီၤဆီဆီထဲ Ukraine တဘိဒီး ယကတဲက့ၤလီၤဆီဆီထဲ အဝဲဒၣ်အံၣ်စရ့လး, အံၣ်စရ့လးဒီး ယတဲမ့ၢ်တချုးဘၣ်ဒီး ယကတဲက့ၤလၢခဲမုၢ်ဆ့ၣ်တနံၤကဒီး. ဘၣ်မနုၤအဃိလဲၣ်နီၤ အဝဲ တၢ်ကစီၣ်တန့ၢ်ကွၢ်ဘၣ်တဘျုးသီညါအဃိန့ၣ်ဒီး detail ပကတဲတ့ၢ်မးလၢတၢ်ကစီၣ်လၢ November ပှဲၤသီလဲၣ်, November 14 သီ 15 သီ 16 သီအနံၤသုနီၤ. ခဲကဲအီၤဒ်န့ၣ် ယအိၣ်ဝဲဒီးကီၢ်ကၠီၣ်တဲၣ် ဂီၤခီ 6 နၣ်ရံၣ်ဘျဲၣ် 7 နၣ်ရံၣ်ဖဲန့ၣ်မ့ၢ်နီၤ ပကတဲန့ၢ်လိာ်သး Ukraine နီၤ. ခဲကဲအံၤတၢ်ကစီၣ် update သးလၢ ဘၣ်ဃးဝဲဒၣ်လၢ Ukraine အတၢ်ဒုးန့ၣ် တၢ်တဲသကိးမ့ၢ်နီၤ. ထံကီၢ်တနီၤနီၤ ဂုာ်ကျဲးစၢးဝဲဒၣ်ဒ်သိးလၢ Russia ဒီး Ukraine န့ၣ် ကဟဲက့ၤတဲသကိးက့ၤတၢ်ဘၣ်ဃးလၢ တၢ်ကမၤဝဲဒၣ်တၢ်ဒုးလၢစီၤနီၢ်ခိၣ် ဒီးခီဖျိသးလၢအမဲရကၤပဒိၣ် မ့ၢ်ထီၣ်လၢအသီတဖု Donald Trump မ့ၢ်ထီၣ်ဝဲဒၣ်လၢ 20 နံၣ်ဝံၤလီၢ်ခံန့ၣ်ဒီး ကမၤဝဲဒ်သိးအတဲတ့ၢ်ဝဲအသိးလၢပတဲတ့ၢ်အသိးန့ၣ် ပတတဲလၢအသီတဘျီဘၣ်. သနာ်က့ဒီး ဒ်လဲၣ်ဒ်လဲၣ်ဂ့ၤဒီးနီၤ အဝဲဒၣ်လၢ Europe တၢ်ဟူးတၢ်ဂဲၤဒီး အမဲရကၤတၢ်ဟူးတၢ်ဂဲၤဒီး Ukraine တၢ်ဟူးတၢ်ဂဲၤနာ်က့န့ၣ် challenge သ့ၣ်တဖၣ်အိၣ်ဝဲဒၣ်အါမးမ့ၢ်နီၤ. တၢ်ပြၢလိာ်သးဒီး တၢ်ကတိၤလိာ်သးတၢ်သ့ၣ်တဖၣ်န့ၣ်န့ၣ် ဘၣ်မနုၤဃိလဲၣ် Ukraine နာ်က့န့ၣ် အနီၢ်ကစၢ်တအဲၣ်ဒိးမၤဝဲဒၣ်ဒ်သိးလၢ ပှၤကျဲၤန့ၢ်အီၤအသိးဘၣ်. အကစၢ်ဒုးလီၤကီဒံးကီက့ဝဲဒၣ်အကီၢ်မ့ၢ်နီၤ. အဃိန့ၣ်ဒီး မၤဝဲဒၣ်ဒ်လဲၣ် ဖဲန့ၣ် ပကတဲဝဲဒၣ် တၢ်ဆီတလဲမ့ၢ်နီၤ. တၢ်ဆီတလဲကဟဲက့ၤကဒါက့ၤ ဖဲလၢဟီၣ်ခိၣ်တၢ်ဒုးခံဘျီဘျီဝံၤအလီၢ်ခံန့ၣ် မ့ၢ်တၢ်မနုၤလဲၣ်. ပကတဲလိာ်သးဆိလၢနီၣ်ဂံၢ် 1 မ့ၢ်နီၤ. နီၣ်ဂံၢ် 1 န့ၣ် Ukraine န့ၣ် ကဟဲက့ၤတ့ကဒါက့ၤဝဲဒၣ် nuclear ဧါ. ဒီးဖဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Ukraine တခီပၤန့ၣ် အဝဲဒၣ် Financial Times တၢ်ကစီၣ်ပာ်ဖျါဝဲဒၣ်လၢ Ukraine န့ၣ် ကဟဲက့ၤတ့ကဒါဝဲဒၣ် nuclear န့ၣ်လီၤ. သ့သ့မ့ၢ်နီၤ Ukraine အနီၢ်ကစၢ်ဒၣ်ဝဲမ့ၢ်ဂ့ၢ်လိာ်ဝဲဘၣ်ဆၣ်သနာ်က့န့ၣ် တၢ်ကစီၣ်ဟူထီၣ်သါလီၤဝဲဒၣ် ဘၣ်မနုၤတၢ်မၤဒ်န့ၣ် ပှၤမ့ၢ်မၤဘျီဒုဒီး တမ့ၢ်လၢအဝဲပှၤကတဲဝဲပျီပျီရှဲရှဲဘၣ်. ဘၣ်မနုၤဃိလဲၣ် Ukraine န့ၣ် အိၣ်ဝဲဒၣ်ဒီးတၢ်အၢၣ်လီၤလၢအဝဲဒၣ်န့ၣ် ပကတဲလဲၣ် အဟ့ၣ်လီၤက့ၤဝဲဒၣ် nuclear တၢ်အၢၣ်လီၤလၢ အဝဲဒၣ် Hungary လၢ Budapest လၢအဝဲဒၣ် 1949 Budapest လၢ Hungary အဝ့ၢ်ခိၣ်ဖဲန့ၣ်မ့ၢ်နီၤ. ဘၣ်တၢ်ကျဲၤန့ၢ်အီၤလၢ Russia ဘၣ်တၢ်ကျဲၤန့ၢ်အီၤလၢ အဝဲအမဲရကၤ ဘၣ်တၢ်ကျဲၤန့ၢ်အီၤလၢ Italy ဖဲန့ၣ်န့ၣ် ခဲခဲအံၤ Ukraine မၤန့ၢ်ဘၣ်ဝဲဒၣ်တၢ်မၤလိဖးဒိၣ်ညါ ဒီးတဲက့ၤဝဲဒၣ်ပှၤဘၣ်ဒိဖးဆါညါတၢ်တခါအံၤမ့ၢ်နီၤ. ကမၤဖးဒိၣ်ညါလၢဘျီအဝဲန့ၣ်လၢ Ukraine န့ၣ် မၤဝဲဒၣ်တၢ်အၢၣ်လီၤလၢ ပကိးဝဲဒၣ်လၢ Budapest လၢအမ့ၢ်ဝဲဒၣ် Hungary န့ၣ်လီၤ. ဒီးတၢ်ဝဲန့ၣ်မ့ၢ်တၢ်မနုၤလဲၣ် ဘၣ်ဝဲဒၣ်ဖဲ Soviet လီၤပှီၢ်ဝံၤအလီၢ်ခံ Soviet လီၤပှီၢ်ဝံၤအလီၢ်ခံန့ၣ် အကီၢ်န့ၣ် တဲ သဲၣ်ဖးလၢက့လၢနက့ ဒီး တဂၤကစၢ်ကီၢ် တဂၤကစၢ်ကီၢ်ပၢလီၤက့ၤအသးလဲၤဒၣ်ဝဲလၢအကစၢ်သနူဒၣ်ဝဲ တအိၣ်ဝဲဒၣ်လၢ Soviet အဖီလာ်လၢၤဘၣ် ဒ်သိးပတဲတ့ၢ်ဝဲဒၣ်ကီၢ် 11 ဘ့ၣ် သဲၣ်ဖးက့ၤဝဲဒၣ် ဒီးလၢအကျါန့ၣ် ပကတဲတ့ၢ်မးလၢ Ukraine ခဲက့ၤတဘ့ၣ်န့ၣ် ဒီးဖဲလၢအပူၤကွံာ် Soviet တသဲၣ်ဖးဝဲဒံးဘၣ်အခါန့ၣ် Soviet န့ၣ် အိၣ်ဝဲဒၣ်ဒီး ဘၣ်မနုၤလဲၣ် ဖဲန့ၣ် ပတဲတ့ၢ်မးလၢ ကယဲၢ်မ့ၢ်ကီၢ် 11 ဘ့ၣ်လၢအအိၣ်ဝဲဒၣ်ဖဲ စးထီၣ်ဝဲဒၣ်လၢ Estonia, Lithuania, Latvia ဟဲလီၤဆီဆီ Poland, Romania ဒီး Ukraine, Belarus ဒီးဟဲလီၤဝဲဒၣ်လၢဖီလာ် ဒီး Russia သ့ၣ်တဖၣ်န့ၣ်ဟီဒ်န့ၣ် ဖဲန့ၣ်အဝဲသ့ၣ်ကဲဝဲဒၣ် Soviet မ့ၢ်နီၤ အကဲဝဲဒၣ် Soviet အဃိသတးန့ၣ် ဖဲန့ၣ်အစိၤကတၢၢ်အီၤဒ်န့ၣ် Soviet ခဲလၢာ်လီၤ ကီၢ်တရၢန့ၣ် အဃိန့ၣ် အိၣ်ဝဲဒၣ်ဒီး nuclear စုကဝဲၤအါမး အပူၤကွံာ်န့ၣ် Soviet န့ၣ် ဂုာ်ကျဲးစၢး တ့ဝဲဒၣ် nuclear တ့ထီၣ်ဝဲဒၣ်အ submarine လၢတီဝဲဒၣ်ဒီး nuclear သူဝဲဒၣ် nuclear power ဘၣ်မနုၤအပူၤကွံာ်လၢညါအီၤဒီး အဝဲဒၣ်တမ့ၢ်ဒ်သိး technology တၢ်ဆၢကတီၢ်ခဲကဲဘၣ်. ပှၤကတ့တၢ်တမံၤမံၤန့ၣ် အဝဲ take time နံၣ်ယံာ်မး ကီၢ်ခဲဒိၣ်မး တဒ်သိးခဲခဲဘၣ် ခဲခဲန့ၣ် ပှၤမ့ၢ်သးတ့ထီၣ်တၢ်မံၤမံၤန့ၣ် အဝဲ technology ဆၢကတီၢ်ဃိန့ၣ် ပှၤတ့လၢအလါကဲထီၣ်လီၤ. ဒီးဖဲဖဲန့ၣ် အစိၤန့ၣ်နီၤ ဖဲလၢ Soviet သ့ၣ်တဖၣ်ဝံၤလီၢ်ခံန့ၣ် Soviet အ nuclear န့ၣ် လၢအပာ်တ့ၢ်န့ၢ်ဝဲဒၣ် လၢပတဲဘၣ်လၢအအိၣ်ဝဲဒၣ်လၢကီၢ်ပူၤန့ၣ် ဖဲဖဲန့ၣ် အအါကတၢၢ်ဝဲဒၣ်လၢ Ukraine အကီၢ်နီၤ. ဒီးဆၢကတီၢ်ဖဲန့ၣ် Ukraine အ nuclear အိၣ်ဝဲဒၣ်ပှဲၤဖျၢၣ်လဲၣ်နီၤ. ဖဲလၢ Soviet လီၤပှီၢ်ဝံၤလီၢ်ခံန့ၣ် လၢ Ukraine အကီၢ်ပူၤန့ၣ် အဝဲန့ၢ်ဘၣ်ဝဲဒၣ် ခီပညီ Soviet အ nuclear ခိၣ်သၣ်ဃံန့ၣ် အိၣ်ဝဲဒၣ်လၢ Ukraine အစုပူၤန့ၣ် တစှၤန့ၢ်ဝဲဒၣ်အဖျၢၣ် 1900 ဘၣ်န့ၣ်လီၤ. ကၠိဝဲန့ၣ် 1900 nuclear န့ၣ် တမ့ၢ်တၢ်လၢအစှၤဘၣ်တမူတကိးနီၤ. ဒီးကၠိဝဲန့ၣ် Ukraine ကဲဝဲဒၣ်ကီၢ်သၢဘ့ၣ်တဘ့ၣ်လၢဟီၣ်ခိၣ်ချၢဒီတဖျၢၣ်လၢအအိၣ်ဝဲဒၣ်ဒီး nuclear အါကတၢၢ်န့ၣ်လီၤ. ဖဲ 1994 နီၤ 49 မ့ၢ်တဲဒၣ်မ့ၢ်ကကမၣ်သ့ၣ်ညါဘၣ် 1994 ဖဲဖဲန့ၣ်နီၤ. ဖဲဖဲန့ၣ် ကၠိဟီဒ်န့ၣ် Ukraine အိၣ်ဝဲဒၣ်ဒီး nuclear အါကတၢၢ်လၢဟီၣ်ခိၣ်ချၢဒီဖျၢၣ်သၢဘ့ၣ်တဘ့ၣ်နီၤ ဒီးအမ့ၢ်ဝဲဒၣ် nuclear ခိၣ်သၣ်ဃံ 1900 ဖျၢၣ်န့ၣ်လီၤ. ဒီးဖဲဖဲန့ၣ် အဝဲ Soviet လီၤပှီၢ်ဝံၤလီၢ်ခံမ့ၢ်နီၤ ဒီးဖဲဖဲန့ၣ်ဟီဒ်ဒီး တၢ်ဘၣ်ယိၣ်ဘၣ်ဘှီဝဲဒၣ်ဒိၣ်မး အမဲရကၤ အဲကလံး Russia အဃိသတးန့ၣ်နီၤ Ukraine န့ၣ် က့ၤကွၢ်က့ၤလၢအခီၣ်ထံးလၢညါလံၤလံၤန့ၣ် ပှၤမၤနးနီၤ ပှၤမၤဖးနးညါ ဒီးဖဲဖဲန့ၣ် အဝဲကၠိန့ၣ် အဝဲ sorry ကီၢ်အဲကလံးနီၤ England ဒီးအဝဲအမဲရကၤဒီး Russia န့ၣ် မၤန့ၢ်ဝဲဒၣ် Ukraine တၢ်အၢၣ်လီၤလၢပကိးဝဲဒၣ် Budapest ဖဲ 1994 လၢ Hungary အဝ့ၢ်ခိၣ်န့ၣ် မ့ၢ်တၢ်မနုၤလဲၣ် Ukraine ဘၣ်ဟ့ၣ်လီၤက့ၤဝဲဒၣ် nuclear အဖျၢၣ် 1900 န့ၣ် ဆူ Russia အအိၣ်န့ၣ်လီၤ. ဖဲဖဲန့ၣ်အဆၢကတီၢ်န့ၣ် အဝဲ ပြဿနာလၢ Russia ဒီးအမဲရကၤဒီးအဲကလံးန့ၣ် တအိၣ်ဒ်သိး အါအါဒ်သိးခဲခဲဘၣ်မ့ၢ်နီၤ အတကိၢ်သွးဒ်သိးခဲခဲအဖၢမုၢ်ဘၣ်. ဒီးအဝဲလဲၤဘၣ်ယိၣ်ဝဲဒၣ်လၢခဲက Ukraine အိၣ်ဝဲဒၣ်ဒီး nuclear ကီၢ် nuclear အါတလၢအဃိန့ၣ်နီၤ ဘၣ်ယိၣ်ဝဲဒၣ်လၢ Ukraine န့ၣ် ကဒိၣ်စိစ့ၢ်ကီး အဃိန့ၣ် ဖဲဖဲန့ၣ် ဆၢကတီၢ်ဒီးထံကီၢ်လၢအဝဲဒိၣ်စိဖဲဖဲန့ၣ်ဒီး ပတဲတ့ၢ်မးလၢ အဲကလံး အမဲရကၤဒီး Russia န့ၣ် မၤန့ၢ်ဝဲဒၣ် Ukraine, Ukraine ဟ့ၣ်လီၤဝဲဒၣ်န nuclear အဖျၢၣ်သ့ၣ်တဖၣ်န့ၣ် ဆူ Russia အအိၣ်န့ၣ် ဘၣ်မနုၤလဲၣ် အကလဲၤတီလၢအဲကလံးဒီးတညီဘၣ် အကလဲၤတီလၢအမဲရကၤဒီးတညီဘၣ် ဒီးအဃိန့ၣ် အဘူးကတၢၢ်ဖဲန့ၣ် Russia နီၤ အဃိန့ၣ်ဒီး အဝဲဟ့ၣ်လီၤဝဲဒၣ် Russia အ nuclear ဖျၢၣ် 1900 န့ၣ် ခဲလၢာ်ခဲဆ့ဆူ Russia အအိၣ်န့ၣ်လီၤ. ဒီးခဲကဲတၢ်ကဲထီၣ်သး Ukraine သ့ၣ်လဲၣ် ပထံၣ်ပှဲၤမဲာ်န့ၣ်လီၤ. ဒီးဖဲတၢ်အၢၣ်လီၤဝဲန့ၣ် ဖုအုၣ်လၢအမ့ၢ်ဝဲဒၣ်အမဲရကၤဒီး ပကတဲမ့ၢ်လၢ reference ပှၤအမၤခးတၢ်လၢအမ့ၢ်ဝဲဒၣ် Russia အမဲရကၤဒီး အဲကလံးန့ၣ် ဆၢကတီၢ်ဖဲန့ၣ် အမၤခးဝဲဒၣ် Ukraine န့ၣ်လၢ Ukraine နဟ့ၣ်လီၤ န surrender ဝဲဒၣ်န nuclear သ့ၣ်တဖၣ်န့ၣ် ဒီးနကီၢ်န့ၣ် တၢ်တဘၣ်မၤအၢမၤသီနၤလၢပှၤနီတဂၤဘၣ်. န nuclear မ့ၢ်တအိၣ်လၢၤဘၣ်နာ်က့န့ၣ် နကလဲၤဘၣ်က့ၤဝဲဒၣ်လၢ democracy ကျဲသနူလၢလၢပှဲၤပှဲၤမနုၤမတၤမ့ၢ်နီၤ ပှၤတမၤတံာ်တာ်နၤ ပှၤတမၤဆူၣ်နၤနီတဂၤဘၣ်. ဒီးလၢအကျါန့ၣ်န့ၣ် ပာ်ဝဲဒၣ်ဒီး Russia ဒ်သိး Russia လဲၤခးဝဲဒၣ် Ukraine မ့ၢ်ဧါ. အဃိန့ၣ် အဝဲဒၣ် Russia နာ်က့တဲဝဲဒၣ်လၢ တၢ်မ့ၢ်မၤနၤတမံၤမံၤန့ၣ် ပဝဲဒၣ်န့ၣ် ပကဆၢထၢၣ်လၢနဂီၢ် ပကမၤစၢၤနၤန့ၣ်လီၤ. ဒီးအမၤလဲၤမၤက့ၤ အဝဲဒၣ် 2022 လါ February 24 သီန့ၣ် ပှၤလၢအလဲၤမၤဝဲဒၣ် Ukraine န့ၣ် မ့ၢ်ဝဲဒၣ် Russia န့ၣ်လီၤ. ဒီးတမ့ၢ်ဝဲဒၣ်ထဲ 2022 လါ November, February 24 သီ အဝဲဒၣ် Ukraine invade ဝဲဒၣ် Russia တမ့ၢ်ဘၣ်. လၢက့ၤကွၢ်ဒၣ်လၢ Crimea 2014 နာ်က့န့ၣ် Ukraine န့ၣ် အ Crimea ဘ့ၣ်န့ၣ် Russia လဲၤခးလၢန့ၣ် ဒီးခးဒီးသီတဘျီဖဲ 2022 တၢ်ဘျုးခံနံၣ်ဘျဲၣ်ဘျဲၣ်အံၤန့ၣ်လီၤ. အဝဲန့ၣ်န့ၣ် အဃိသတးန့ၣ် Ukraine က့န့ၣ် ဟဲက့ၤတဲတၢ်မနုၤလဲၣ်. အဝဲဟဲက့ၤကၠီၤကဒါဝဲဒၣ်လၢ ခဲခဲအံၤန့ၣ် Ukraine န့ၣ် မ့ၢ်အဲၣ်ဒိးတ့ဝဲဒၣ် nuclear န့ၣ် တလိၣ်ထံၣ်ဝဲဒၣ်လၢအနံၣ်ဘၣ်, တဟံးထီၣ်ဆၢကတီၢ်လၢအနံၣ်ဘၣ် လၢအလါန့ၣ် ကဝံၤဝဲဒၣ်န့ၣ်လီၤ. အဃိလၢဆၢကတီၢ်ခဲအံၤ technology ဆၢကတီၢ် ဒီး Ukraine အိၣ်ဝဲဒၣ်ဒီးအ uranium အလၢၢ်သ့ၣ်တဖၣ်လၢအကဖီဒုးကဲထီၣ်ဝဲဒၣ် nuclear အခိၣ်သၣ်ဃံလၢအအၢမ့ၢ်ဂ့ၤ အကၢ်မ့ၢ်ဂ့ၤန့ၣ် အတၢ်အိၣ် ခီဖျိသးလၢ Ukraine န့ၣ် အိၣ်ပာ်ဒီးတၢ်အၢၣ်လီၤလၢ Budapest အဝဲတမၤဝဲဒၣ်ဘၣ်ဃးလၢ nuclear စုကဝဲၤသ့ၣ်တဖၣ်န့ၣ်လၢၤဘၣ်, ဒီးပှၤအုၣ်ပှၤသးလၢအဂီၢ်သ့ၣ်တဖၣ်န့ၣ် ခဲခဲဒီး မၤစၢၤအီၤတသ့လၢၤဘၣ်, ဒီးလၢအကျါလၢမ့ၢ်ဝဲဒၣ် Russia န့ၣ် လဲၤခးပၠးခဲခဲဒံး အဃိန့ၣ် အဆင်တပြေလၢၤဘၣ်နီၤ. အဝဲပကတဲန့ၣ်မး တၢ်မၤလိသ့ၣ်တဖၣ်န့ၣ်ဒီး အတၢ်လဲၤခီဖျိသ့ၣ်တဖၣ်န့ၣ် ဒုးကဲထီၣ်ဝဲဒၣ် Ukraine အတၢ်မၤလိ, ဒီးဖဲဖဲန့ၣ် Ukraine မၤဝဲဒၣ်ကဲလဲၣ်. အဃိသတးန့ၣ် ခဲခဲအံၤန့ၣ် Ukraine န့ၣ် နီၣ်ဂံၢ်တၢ အမဲရကၤမ့ၢ်ပတုာ်မၤစၢၤဝဲဒၣ် Ukraine တၢ်ဒုးတၢ်ယၤမ့ၢ်ဂ့ၤ, ဒီးအမဲရကၤမ့ၢ်ဂုာ်ခံဝဲဒၣ်မၤစၢၤဝဲဒၣ် Ukraine တၢ်ဒုးတၢ်ယၤမ့ၢ်ဂ့ၤ, ဒီးအဝဲဒၣ် ပကတဲတမးလၢ အမဲရကၤမ့ၢ်မၢဆူၣ်ဝဲဒၣ် မၤဆူၣ်ဝဲဒၣ်လၢ Ukraine န့ၣ် ကဘၣ်မၤဝဲဒၣ်တၢ်ဒုးလၢကျဲတဘိဘိလၢအဂီၢ်န့ၣ် တၢ်ဘျုးတၢ်ဖှိၣ်တအိၣ်နီတမံၤဘၣ်န့ၣ်ဟီဒ်န့ၣ် no ဘၣ်မနုၤဃိလဲၣ် Ukraine န့ၣ် ကဟဲက့ၤတ့ထီၣ်ကဒါဝဲဒၣ် အ nuclear ခိၣ်သၣ်ဃံ လၢစှၤလါတီၢ်ပူၤန့ၣ် တ့သ့လီၤ. ဒီးကတ့ဝဲဒၣ်အပိၢ်စၢ်န့ၣ် ဒ်သိးလၢ တဘျီအခါလၢအမဲရကၤလဲၤတၢၤလီၤဝဲဒၣ် Nagasaki ဖဲလၢ 1945 ဖုခီၣ်ကီၢ်န့ၣ်မ့ၢ်နီၤ, တၢ်ကတ့ဝဲဒၣ်ပတီၢ်ထဲထဲန့ၣ်န့ၣ် န့ၢ်ဒံးန့ၣ်လီၤ. ဖဲဖဲန့ၣ်အစိၤခီန့ၣ် အကိးဝဲဒၣ်လၢ atomic bombs မ့ၢ်နီၤ, nuclear atomic bombs အဝဲဒၣ် အတဆူၣ်ဒ်သိး nuclear ခဲခဲဘၣ်, ဘၣ်ဆၣ်သနာ်က့ဖးဆူၣ်လံ, ဆၢကတီၢ်ဝဲန့ၣ် ခ့ဝဲဒၣ်ပှၤကညီလၢအကကွဲၢ်မ့ၢ်ဧါ, အဝဲဒၣ်အမဲရကၤလဲၤတၢၤလီၤဝဲဒၣ်ခံဖျၢၣ်န့ၣ် အဝဲဒၣ်ဖုခီဘၣ်ကွၢ်ဆၢၣ်မဲာ်သံဝဲဒၣ်အထံဖိကီၢ်ဖိလၢအကကွဲၢ်တဖၣ်အကကွဲၢ်, အန့ၣ်ဘၣ်န့ၣ် ပတဲလၢကၠိဖဲဖဲန့ၣ် အကိးဝဲဒၣ်လၢ atomic bombs န့ၣ် တကိးဝဲဒၣ်ဒ်သိးလၢ အ nuclear စုကဝဲၤခဲခဲဘၣ်. ခဲခဲန့ၣ် အၢဒိၣ်ဒံး အဝဲသ့ၣ်မၤဝဲဒၣ်န့ၣ်မး အခိၣ်ဒ်ဆံးန့ၣ်ဒ်အၢလီၤနီၤ, အတၢ်ဒ်ဆံးန့ၣ်ဒ်အၢလီၤ ကၠိခဲခဲ technology ဆၢကတီၢ်မးနီၤ ပှၤဖုနုာ်တၢ်စုတၢ်ပျၢ် ပှၤမၤဆူၣ်ဝဲဒၣ်အသဟီၣ်မနုၤအမတၤသ့ၣ်ညါဘၣ် တၢ်သ့ၣ်တဖၣ်န့ၣ်မးနီၤ. အဃိန့ၣ်ဒီး Ukraine တဲဝဲဒၣ်ခဲခဲန့ၣ်နီၤ တၢ်အၢၣ်လီၤသ့ၣ်တဖၣ်န့ၣ် အခီပညီတအိၣ်လၢၤက့ဘၣ်. ဒီးဘၣ်ဃးလၢ IAEA နီၤ အဝဲဒၣ်ဟီၣ်ခိၣ်ဒီတဖျၢၣ်တၢ်ကွၢ်ထွဲဝဲဒၣ် nuclear နာ်က့န့ၣ် အဝဲဒၣ်ကတိၤဝဲဒၣ်ထံကီၢ်တဘ့ၣ်ဒီးတဘ့ၣ် မၤစၢၤဝဲဒၣ်ထံကီၢ်တဘ့ၣ်တဘ့ၣ်လၢ ပြဿနာအိၣ်ဝဲဒၣ်သ့ၣ်တဖၣ်န့ၣ် သုတတ့ထီၣ်ဝဲဒၣ်အါထီၣ် nuclear တဂ့ၤနီၤ သုတမၤဝဲဒၣ် nuclear တဂ့ၤသ့ၣ်တဖၣ်န့ၣ်န့ၣ် Ukraine နာ်က့န့ၣ် ပၣ်ဃုာ်စ့ၢ်ကီးဝဲဒၣ်အဃိန့ၣ် ဝဲဒၣ်ဒ်ပအိၣ်ဒၣ်ဟီလၢတၢ်အၢၣ်လီၤအဖီလာ် ပအိၣ်ဒၣ်ဟီလၢတၢ်စဲလီၤမံၤအဖီလာ် treaty ဘၣ်ဆၣ်သနာ်က့ တၢ်သ့ၣ်တဖၣ်န့ၣ်န့ၣ်နီၤ ဒီသဒၢပှၤတသ့ဘၣ် မၤစၢၤပှၤတသ့ဘၣ် ဒီး ပတုာ်မၤစၢၤပှၤ တဟ့ၣ်ပှၤတၢ်ခွဲးတၢ်ယာ်လၢ ပကခးတၢ်လၢယံၤစ့ၢ်ကီးဘၣ် စုကဝဲၤသ့ၣ်တဖၣ်န့ၣ် အဃိတၢ်သ့ၣ်တဖၣ်န့ၣ် အိၣ်ဝဲဒၣ်ထဲတၢ်လၢအကဲဒၣ် effect ဝဲဒၣ် significant ဝဲဒၣ်လၢ Ukraine အဂီၢ်လီၤ. အဃိသတးန့ၣ် တသ့လၢၤဘၣ်မ့ၢ်နီၤ. အဃိန့ၣ် ယမ့ၢ်အဲၣ်ဒိးတ့ဝဲဒၣ် nuclear န့ၣ် ယတ့ခဲခဲအံၤလၢစှၤလါန့ၣ် အကဲထီၣ်လီၤ. အဃိသတးန့ၣ်ဒီး ဘၣ်မနုၤဃိလၢ Ukraine န့ၣ် ဘၣ်တ့ဝဲဒၣ် nuclear န့ၣ်လဲၣ် ဖဲန့ၣ်တၢ်သံကွၢ်နီၤ. ဒ်သိးပတဲန့ၣ်ဒီး အဝဲမၤလိဝဲဒၣ်တၢ်လၢအပူၤကွံာ်ဘၣ်ဃးဒီး အဝဲ surrender ဝဲဒၣ် ဟ့ၣ်လီၤဝဲဒၣ် nuclear သ့ၣ်တဖၣ်န့ၣ်န့ၣ် ဒီးခဲအံၤတၢ်ဘၣ်ဒိဘၣ်ထံးက့ၤအီၤန့ၣ် စံးတၢ်န့ၣ်နီၤ Ukraine မ့ၢ်တ့ထီၣ်ဝဲဒၣ်လံန့ၣ် မ့ၢ်အကခးတခးဒီး ပတသ့ၣ်ညါဒံးဘၣ်နီၤ. ဘၣ်ဃိန့ၣ် တၢ်ကခး nuclear န့ၣ် ပှၤကဘၣ်ဆိကမိၣ်လၢအဂ့ၢ်အကျိၤလီၤတံၢ်လီၤဆဲးမ့ၢ်နီၤ. အဃိသတးန့ၣ်ဒီး Ukraine ကခးတခးန့ၣ်န့ၣ် တသ့ၣ်ညါဒံးဘၣ်. At least နီၤ အစှၤကတၢၢ်န့ၣ် နမ့ၢ်တခးဂ့ၤတခးဂ့ၤန့ၣ် အစှၤကတၢၢ်န့ၣ် နကီၢ်လၢအအိၣ်ဒီး nuclear လံန့ၣ် ပှၤကကၠီနၤမ့ၢ်နီၤ ပှၤကသုးနၤဒံး ပှၤကမၤနၤတမံၤန့ၣ် ပှၤကသုးနၤ. သး Ukraine န့ၣ် ခဲခဲအံၤနီၤ အတၢ်တအိၣ်နီတမံၤလၢၤ ဘၣ်ဃးလၢအဝဲ nuclear ခိၣ်သၣ်ဃံစုကဝဲၤသ့ၣ်တဖၣ်န့ၣ် ဒီး ပှၤတကၠီအီၤဘၣ် ပှၤတပျံၤအီၤဘၣ် ပှၤခးအီၤတတံၤကီၢ်ဖဲပမိၢ်သးခး အဒိနီၤ အ nuclear မ့ၢ်အိၣ်ဒၣ် မ့ၢ်အိၣ်ဝဲဒၣ်န့ၣ် တမ့ၢ်လၢပှၤကခးအီၤဘူးထထံးညါဘၣ်နီၤ ပှၤကဆီၣ်သနံးအီၤ ပှၤကမၤပျံၤအီၤမ့ၢ် ဘၣ်ဖဲလဲၣ် နစုပူၤန့ၣ် nuclear မ့ၢ်အိၣ်လံဘျီဒ်န့ၣ် ဒ်သိးပတဲန့ၣ်မ့ၢ်နီၤ ပှၤသုးနၤ ကီၢ်ဖဲလဲၣ်တဘ့ၣ်လဲၣ်န့ၣ် အကသုးနၤလီၤ. ခီပညီ နသးမ့ၢ်တဆးဘၣ် နမ့ၢ်အဲၣ်ဒိးမၤကြီန့ၣ် အဝဲကဒုးအိၣ်ထီၣ်ဝဲဒၣ်တၢ်ဘၣ်ဒိဘၣ်ထံးဝဲဒၣ်လၢဟီၣ်ခိၣ်ချၢဒီတဖျၢၣ် လီၤဆီဒၣ်ကီၢ်လၢန့ၢ်မ့ၢ်ခီထူသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်ဒီး nuclear အသဟီၣ် nuclear အသဝံသ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် ခဲခဲန့ၣ် ယတဲဘၣ်ဃးလၢ nuclear အဃိန့ၣ်လၢ အဝဲဒၣ်ယက့ၤကွၢ်ဒီး မကအုတၢ်ကစီၣ်လၢဘၣ်ဃးလၢ Middle East နာ်က့န့ၣ် တဲသကိးဝဲဒၣ် nuclear စ့ၢ်ကီး ဘၣ်ဆၣ်သနာ်က့ ပကဟဲတဲနၤလၢလီၢ်ခံတဘျီနီၤ. အဃိန့ၣ်ဒီးအဝဲ လၢတၢ်စဲအဃိန့ၣ် န nuclear မ့ၢ်အိၣ်လၢနစုပူၤလံန့ၣ် ပှၤကမၤနၤန့ၣ် ပှၤသုးနၤ ပှၤကသုးနၤဒံး ပှၤကဆိကမိၣ်ထံတၢ်ဒံး အဃိန့ၣ် ပှၤကမၤပျံၤဖုးနၤ ပှၤကမၤ ပတုာ်န့ၢ်ဆူၣ်ဝဲဒၣ်နကီၢ်ဧါ မနုၤဧါမနုၤန့ၣ် ပှၤကကၠီနၤဒံးမ့ၢ်နီၤ. ခီလၢတၢ်တအိၣ်နီတမံၤဘၣ်အဃိန့ၣ်ဒီး အဝဲပှၤတကၠီနၤဘၣ်. ဒီးဖိစၢ်ဒ်သိး Trump ကမၤဝဲတၢ်ဒ်လၢ Russia Ukraine နာ်က့န့ၣ် က့ၤကွၢ်က့ၤန့ၣ် တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အကအါဝဲဒၣ်လၢ ပတဲတၢ်တၢ်ဖိန့ၣ် ကဲကဲလဲၣ်န့ၣ် အကန့ၢ်ဝဲဒၣ်တခီနၢ်နၢ်လၢ Russia လီၤနီၤ. အတၢ်ကသးလၢ Russia တခီနၢ်လီၤ. အဃိန့ၣ် Ukraine အတၢ်တကဲဘၣ်. အဃိသတးန့ၣ် NATO ဒီးတူၢ်လိာ်တန့ၢ်ဘၣ် victory plan လၢတဲဝဲဒၣ်အမဲရကၤဒီး အမဲရကၤတမၤစၢၤဘၣ်, ဒီးကပတုာ်ပၠးဒီးတၢ်မၤစၢၤဒံး, ဒီးဖဲလဲၣ်တၢ်သံကွၢ်ထီၣ်ဝဲဒၣ် အမဲရကၤမ့ၢ်ပတုာ်အီၤဒုဒီး မၤကမၤစၢၤလီၤ. Europe လီၤတံၢ်လံ Europe န့ၣ် ကမၤစၢၤဝဲဒၣ်, Europe ကမၤစၢၤဝဲဒၣ်န့ၣ် ကမၤစၢၤဒၣ်ကယဲၢ် ဘၣ်ဆၣ်သနာ်က့န့ၣ် တပှဲၤထီၣ်အဝဲဒၣ်ဒ်သိးလၢပာ်ဝဲဒၣ်အမဲရကၤဘၣ်. သနာ်က့ဒီးဒ်လဲၣ်ဒ်လဲၣ်နီၤ EU နီၤ NATO အခိၣ် Mark Rutte ဒီးအဝဲဒၣ် EU ခဲခဲနာ်က့န့ၣ် တဲဝဲဒၣ်သးနၢ်ပၢၢ်ဘၣ်ဃးဝဲဒၣ်လၢအမဲရကၤပဒိၣ်ကထီၣ်ဝဲဒၣ်အသီတဂၤခဲခဲအံၤမ့ၢ်နီၤ ဟဲက့ၤကဒါက့ၤလၢ Trump အတၢ်ဟဲက့ၤတဝီညါန့ၣ် ပနၢ်ပၢၢ် Trump အတၢ်ဖံးတၢ်မၤ ပာ်ဒ့ၣ်ပာ်ကမၣ် NATO ပာ်ဒ့ၣ်ပာ်ကမၣ် Europe မနုၤမတၤန့ၣ် ပနၢ်ပၢၢ် အဃိန့ၣ် ဆၢကတီၢ်ဘၣ်ဝဲလၢပကဘၣ်ဆၢထၢၣ်လၢပခီၣ်ဒ့ဒၣ်ကယဲၢ် ဘၣ်ဆၣ်သနာ်က့န့ၣ် အဝဲခီပညီကတူၢ်စၢၤထံစ့ၢ်ကီးဝဲဒၣ် အမဲရကၤပဒိၣ်လၢအကထီၣ်ဝဲဒၣ်ခဲခဲအံၤ လၢ Trump ကဟဲက့ၤဒၣ်န့ၣ် အတၢ်ဖံးတၢ်မၤစ့ၢ်ကီးလၢတၢ်ဖံးတၢ်မၤသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် အဝဲနာ်က့န့ၣ် တဘၣ်နီတမံၤဘၣ် ခီပညီနကဟ့ၣ်ပှၤတၢ်မၤလိဧါ နကမၤသဲၣ်ဖးနသး ပကဘၣ်ဆၢထၢၣ်လၢပခီၣ်ဒ့န့ၣ် ပကဘၣ်ဆၢထၢၣ်လီၤ. အဃိန့ၣ် တဘၣ်တၢ်နီတမံၤဘၣ်. ဒီးဖဲဖဲန့ၣ် အဝဲဒၣ် Euro န့ၣ် ကမၤတၢ်မနုၤလဲၣ် Euro န့ၣ် ပတဲတ့ၢ်မးလၢ Eastern Front န့ၣ်မ့ၢ်နီၤ. Eastern Front န့ၣ် Euro န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအိၣ်ဝဲဒၣ်လၢ Euro မုၢ်ထီၣ် အဝဲဘူးစ့ၢ်ကီးဝဲဒၣ်ဒီး Russia ကီၢ်က့ၤ နာ်က့အဘၢၣ်စၢၤအီၤဒ်န့ၣ် အိၣ်ဒံးဝဲဒၣ်ဒီး Ukraine ဒီး Ukraine ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤခဲခဲအံၤ စးထီၣ်ဝဲဒၣ်ဖဲလၢ NATO န့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ထံၣ်ဘၣ်ဝဲဒၣ်တၢ်ဒုးတၢ်ယၤလၢ Russia Ukraine စးထီၣ်န့ၣ် အဝဲသ့ၣ်န့ၣ်မၤအါထီၣ်ဝဲဒၣ် GDP က့မ့ၢ်နီၤ. NATO member ထံကီၢ်သ့ၣ်တဖၣ်န့ၣ် အစှၤကတၢၢ်န့ၣ် ကဘၣ်ပာ်ဖှိၣ်ဝဲဒၣ်က့န့ၣ် 2% နီၤ ဆှၢဝဲဒၣ်ဆူ NATO အတၢ်ကရၢကရိ headquarter ကပာ်ဖှိၣ်စုကဝဲၤပာ်ဖှိၣ်သုး ဒီးအကစၢ်ကီၢ်ဒၣ်လဲာ်န့ၣ် အစှၤကတၢၢ်န့ၣ်နီၤ 2% န့ၣ် ကဘၣ်အိၣ်ဝဲဒၣ် ဘၣ်ဃးလၢ defense နီၤ တၢ်သုးမုၢ်ဂီၢ်မုၢ်သ့ၣ်တဖၣ်န့ၣ်လီၤ. ဒီးခဲခဲန့ၣ် က့ၤကွၢ်ဒၣ်က့ၤ NATO member ထံကီၢ်န့ၣ်န့ၣ် မ့ၢ်အဝဲဒၣ် Poland န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢ အမၤဝဲဒၣ် GDP ထီၣ်ဘးကတၢၢ်မးတကးဘၣ် တၢ်ပိၢ်နီၢ်ဆါဒံးနီၤ အတၢ်ပိၢ်ဝဲဒၣ်တုၤလၢ 4% ညါ ပှၤဃ့န့ၣ် 2% လီၤမ့ၢ်နီၤ GDP ထံကီၢ်တၢ်ဟဲနုာ်က့န့ၣ် တၢ်ကူးအီၣ်ပှဲၤက့ဟဲဝဲနုာ်သ့ၣ်တဖၣ်န့ၣ် ကဘၣ်သူဝဲဒၣ် 2% န့ၣ်လၢ တၢ်သုးမုၢ်ဂီၢ်မုၢ်တၢ်ဒီသဒၢထံကီၢ်သုးသ့ၣ်တဖၣ်န့ၣ် ဘၣ်ဆၣ်သနာ်က့ Poland န့ၣ်ဒီး မၤန့ၢ်ဝဲဒၣ် အမၤဝဲဒၣ်အါန့ၢ်ဒံးဝဲ 2%, Poland န့ၣ် ခဲခဲန့ၣ် မၤဝဲဒၣ်တုၤလၢ 4% ညါန့ၣ်လီၤ. 4% လၢဒီသဒၢဝဲဒၣ်ကစၢ်ဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲ ပကတဲလဲၣ် အဝဲတပတုာ် ပကတဲလဲၣ် အဝဲတၢ်ပတုာ် support ဝဲဒၣ် Ukraine န့ၣ် တပတုာ်ဝဲဒၣ်ဘၣ် တုၤခဲခဲအံၤ အသးအိၣ်ဝဲဒၣ်, ဒီး Poland ကမၤတၢ်မနုၤလဲၣ် ခဲခဲန့ၣ် Poland န့ၣ် အဝဲကတိၤသကိးဝဲဒၣ်လၢအဂ့ၢ်လၢ ခဲခဲန့ၣ် EU န့ၣ် ကဒုးအိၣ်ထီၣ်ဝဲဒၣ် ကတ့ထီၣ်ဝဲဒၣ်အ organization အ group မ့ၢ်နီၤ အတၢ်ကရၢကရိ အကရူၢ်သ့ၣ်တဖၣ်န့ၣ် အသီတဖုကဒီး တၢ်မၤကကိးဝဲမံၤကလဲၣ်သ့ၣ်ညါဘၣ် ခဲခဲန့ၣ် plan ဝဲဒၣ် ဒီး Poland န့ၣ် အိၣ်ဝဲဒၣ်လၢ ပကတဲန့ၣ်မး ပှၤတဂၤလၢစးထီၣ်ကတိၤဝဲဒၣ်ဘၣ်ဃးလၢတၢ်ဂ့ၢ်ဝဲန့ၣ်လီၤ. ဖဲလၢအမဲရကၤပဒိၣ်ထုးကွံာ်အသးလၢတၢ်မၤစၢၤလၢ Ukraine တမၤဃုာ်ဝဲဒၣ် EU တၢ်ဖံးတၢ်မၤ တမၤဃုာ်ဝဲဒၣ် NATO လၢၤဘၣ်လၢဖျါသးလၢခွဲးဆါသးလံအဖီခိၣ်န့ၣ် ဒ်သိးပတဲန့ၣ်မ့ၢ်နီၤ တၢ်လၢ EU ကဘၣ်စးထီၣ်မၤဝဲဒၣ်တဆီတဆီန့ၣ် ကအိၣ်ဝဲဒၣ်တဘျုးခါညါလၢအဒံးမုၢ်ဒံးထံး ဘၣ်ဆၣ်သနာ်က့ဖဲဖဲန့ၣ် ပကတဲဝဲဒၣ်လီၤဆီဒၣ်တၢ်လၢ ခဲခဲန့ၣ် အဝဲကဒုးအိၣ်ထီၣ်တၢ်ကရၢကရိတဖုလီၤလီၤဆီဒၣ်တၢ်လၢ Ukraine အဂီၢ်န့ၣ်လီၤ. စံးတၢ်န့ၣ်န့ၣ် အဝဲ EU member ထံကီၢ်သ့ၣ်တဖၣ်အသးလီၤပလိာ်အိၣ်ပှဲၤဘ့ၣ်လဲၣ် ခီပညီ it doesn't need to be like all the Europe member country ဘၣ်မနုၤလဲၣ် ခဲခဲန့ၣ် Euro member country ခဲလၢာ်န့ၣ် တမ့ၢ်ဝဲဒၣ်ကီၢ်လၢအသးအိၣ်မၤစၢၤဝဲဒၣ် Ukraine ခဲလၢာ်ဘၣ်. တအိၣ်ခဲလၢာ်ဘၣ်အဃိန့ၣ် မၤတဒူၣ်ဒီးမၤ တမၤတဒူၣ်ဒီးမၤဘၣ်. ဒီးခဲခဲန့ၣ် အဝဲသ့ၣ်ကက့ၤပှဲၤကဒါက့ၤဝဲဒၣ်နီၤ ကက့ၤပှဲၤက့ၤဝဲဒၣ် ပှၤလၢအသးဆူၣ်မၤစၢၤဒံးဝဲဒၣ်ဒီး ထံၣ်ဝဲဒၣ်လၢ Ukraine တၢ်ဒီသဒၢထံကီၢ်န့ၣ် မ့ၢ်တၢ်လၢအရ့ဒိၣ်လၢ Ukraine အကီၢ်တကးဘၣ် မ့ၢ်တၢ်ရ့ဒိၣ်လၢ democracy ထံကီၢ်သ့ၣ်တဖၣ်အဂီၢ် democracy super power လၢဟီၣ်ခိၣ်ချၢအဂီၢ် democracy အဝဲဒၣ် country လၢတၢ်လီၢ်ခံသ့ၣ်တဖၣ်အဂီၢ် လၢ Europe သ့ၣ်တဖၣ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်န့ၣ် ဖဲဖဲန့ၣ် အဝဲသ့ၣ် မတၤလၢကအဲၣ်ဒိးဟဲဝဲနုာ်ပၣ်ဃုာ်ဝဲဒၣ်လၢတၢ်ကရၢကရိဝဲအံၤလဲၣ်. ဒီးတုၤလၢပၣ်လံဘျီဒ်န့ၣ် အဝဲဒၣ်ဖုၣ်ထီၣ်လီၤလီၤတသ့ဘၣ်. ပှၤမ့ၢ်တဲလၢနဘၣ်ဟ့ၣ်ဝဲဒၣ် ထုးထီၣ်ကီၢ်တဂၤတဘ့ၣ် ထုးထီၣ်မ့မ့ၢ် 2% ဒီး 2%, မ့မ့ၢ်အဝဲဒၣ် 1%, 1% တခါတကဟဲလၢလီၢ်ခံမ့ၢ်နီၤ ကဟ့ၣ်တၢ်အဒိယဲန့ၣ် အဃိသတးန့ၣ် ဖဲလၢနမ့ၢ်ပၣ်ဃုာ်ဝဲဒၣ်လၢလီၤဆီဒၣ်လၢ EU ဒုးအိၣ်ဒၣ်တၢ်ကရၢကရိအသီတဖုဝဲအံၤန့ၣ် member သ့ၣ်တဖၣ်န့ၣ် ဖုၣ်ထီၣ်လီၤလီၤတသ့ဘၣ်. နဆဲးလီၤမံၤလံ, နပာ်လၢနပၣ်ဃုာ်ပှၢ်ဝဲဒၣ်လၢတၢ်ကမၤစၢၤ ဆဲးမၤစၢၤဝဲဒၣ် Ukraine လီၤ. အဃိသတးန့ၣ် နကဘၣ်မၤန့ၣ်လီၤ. အဝဲအံၤန့ၣ် EU ကဘၣ်စးထီၣ်ဟူးဂဲၤဒီး plan ဝဲဒၣ်လံ, ဒီးပှၤလၢအစးထီၣ်တၢ်န့ၣ်မ့ၢ်ဝဲဒၣ် Poland န့ၣ်လီၤ. ဒီး NATO အခိၣ်ခဲခဲလၢပကိးဝဲဒၣ် Mark Rutte န့ၣ် အဝဲဒၣ် စံးပတြၢၤဝဲဒၣ် Poland ဒိၣ်မးနီၤ. Poland န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအလီၤကွၢ်ဒိလိဝဲဒိၣ်မးလၢ ထံကီၢ်အဂၤသ့ၣ်တဖၣ်လၢ member လၢမ့ၢ်ဝဲဒၣ် EU သ့ၣ်တဖၣ် မ့ၢ်ဂ့ၤ NATO သ့ၣ်တဖၣ်န့ၣ် အဂီၢ်သ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ် အဝဲနီၣ်ဂံၢ်တၢ အဝဲဒၣ်ဒ်သိးလၢတၢ်ဃ့ဝဲဒၣ်ဆၢကတီၢ်ခဲဘၣ်မၤအါထီၣ်ဝဲဒၣ်စ့လၢတၢ်သုးမုၢ်ဂီၢ်မုၢ်န့ၣ် Poland မၤဝဲပိၢ်လံနီၤ. ဒ်တဘၣ်ဂၤန့ၣ် မၤဝဲပိၢ်လံဒ်သိး ပမ့ၢ်က့ၤကွၢ်က့ၤဒ်သိး Finland, Sweden သ့ၣ်တဖၣ်န့ၣ် အဝဲကဲထီၣ် NATO တယံာ်ဒံးဘၣ်. ဒီးလၢအပူၤကွံာ်န့ၣ် အဝဲတသူစ့ၢ်ကီးဝဲဒၣ်စ့လၢကဘၣ်မၤဝဲလၢတၢ်သုးမုၢ်ဂီၢ်မုၢ်သ့ၣ်တဖၣ်အဂီၢ်အဂီၢ်ဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် စးထီၣ်မၤဝဲဒၣ်လံပိၢ်လံနီၤ. ဘၣ်တနီၤနီၤန့ၣ်ပိၢ်လံ ဘၣ်တနီၤန့ၣ် တတုၤဒံးဘၣ်အိၣ်ဒံး အဝဲန့ၣ်လၢတၢ်မၤအသး နီၤလၢခဲခဲန့ၣ် အဃိန့ၣ် ဖဲလၢတၢ်သံကွၢ်ဝဲဒၣ်လၢ Trump တမၤလၢၤဘၣ် အမဲရကၤတမၤလၢၤဘၣ်န့ၣ် EU ကမၤ ဒီး EU ကဘၣ်မၤဝဲဒၣ်ကဲလဲၣ်န့ၣ် ကဘၣ်စးထီၣ်ဟူးဂဲၤဝဲဒၣ်န့ၣ်လီၤ. ဒီးကဟူးဂဲၤဝဲဒၣ်အပိၢ်စၢ်သ့ၣ်တဖၣ်န့ၣ် ပကနၢ်ဟူဘၣ်ဝဲဒၣ်အါထီၣ်အါထီၣ်ဆူမဲာ်ညါန့ၣ်လီၤ. အဝဲအံၤ လီၤတံၢ်လံမ့ၢ်နီၤ ပတဲန့ၣ်လီၤသးနီၤ. ဒီးအဝဲဖဲဖဲန့ၣ်န့ၣ် အဃိန့ၣ် ပကက့ၤကဒါဝဲဒၣ်လၢ nuclear တကဲး လၢတၢ်ဂ့ၢ်ကဲန့ၣ်အဃိန့ၣ် Ukraine တဲဝဲဒၣ်လၢ ထုးက့ၤသးတနီၤ တမၤစၢၤလၢၤဘၣ် တဟ့ၣ်တၢ်ပျဲလၢခးဘၣ်နီၤ တၢ်သ့ၣ်တဖၣ်န့ၣ် နမ့ၢ်ဟ့ၣ်န့ၣ် ယ veto replay န့ၣ် ကတုၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ခီဖျိသးလၢန သုတမၤစၢၤဘၣ်ကဲအဃိန့ၣ်ဒီး ယၤနာ်က့တလိၣ်ဘၣ်နီၤ ဖဲလၢပှၤတခဲယၤ ပှၤတကနၣ်ဃုာ်ယၤဘၣ်နာ်က့န့ၣ် တၢ်လၢယမၤသ့အိၣ် ယကတ့ထီၣ်ကဒါက့ၤဝဲဒၣ်ယ nuclear ခိၣ်သၣ်ဃံန့ၣ်လီၤ. ကခးတခးတသ့ၣ်ညါဘၣ် သနာ်က့ဒီး ဖဲလၢန nuclear ခိၣ်သၣ်ဃံမ့ၢ်အိၣ်လၢနကီၢ်ဧိၤလၢန့ၣ် ပှၤကမၤနၤကဲလဲၣ်ကဲလဲၣ်န့ၣ် ပှၤဘၣ်ထၢၣ်ပှၤသးအံၤ ဖဲလၢတအိၣ်ဘၣ်န့ၣ် ပှၤက push နၤ ပှၤကမၤနၢၤအီၤနၤ ပှၤဘၣ်မၤဘၣ်သးမၤပျးနီၤ သ့ဝဲဒၣ်န့ၣ်လီၤ. အဝဲန့ၣ်တခါလၢတၢ်ကစီၣ်ပာ်ဖျါဝဲဒၣ်ဘၣ်ဃးလၢ Ukraine အတၢ်ဟူးတၢ်ဂဲၤခဲအံၤလၢ တၢ်ဒုးတၢ်ယၤဝဲအံၤန့ၣ်လီၤ. အဃိသတးဒီး ဘၣ်ဃးလၢ deal ဘၣ်ဃးလၢတၢ်တဲသကိးဝဲဒၣ်လၢစီၤနီၢ်ခိၣ်ကမၤဝဲဒၣ်တၢ်ဒုးလၢ Russia Ukraine န့ၣ် ဒီးခဲခဲန့ၣ် အတဟဲဝဲဒၣ်ထဲ Trump တဂၤတၢ်ဟူးတၢ်ဂဲၤဘၣ် ဟဲစ့ၢ်ကီးဝဲဒၣ်ဒီးကီၢ် Germany န့ၣ်လီၤ. ဒီးဖဲဖဲအံၤန့ၣ် ပကတဲလိာ်သးနီၤ Germany အဝဲ Germany အကီၢ်ခိၣ်လၢပကိးဝဲဒၣ် Olaf Scholz န့ၣ်နီၤ အဝဲ တဘၣ်သူၣ်ဘၣ်သးဝဲဒၣ် အဝဲ Ukraine အသး Ukraine အကီၢ်ခိၣ်သးအါအါဘၣ်. ဒီးအဝဲတၢ်ဖံးတၢ်မၤသ့ၣ်တဖၣ်န့ၣ် တဘၣ်ဒိဘၣ်သး ဘၣ်သးဝဲဒၣ်အကစၢ်ထံဖိကီၢ်ဖိကမျၢၢ်ဖိအသးအါအါဘၣ်နီၤ. တၢ်ဒုးလၢ Ukraine န့ၣ် ကပှဲၤထီၣ်ဝဲဒၣ်အသီ1000 န့ၣ် လၢ 19 သီခဲကအုန့ၣ်လီၤ. ပှဲၤဒ်တပှဲၤဒီး အိၣ်ကစၢ်သီလီၤနီၤ. တနံၤညါပှဲၤသီလၢ 17 သီနီၤ, 17, 18, 19 အိၣ်ဒီးခံသီလီၤ. ကပှဲၤထီၣ်ဝဲဒၣ်လီၤအဃိသတးန့ၣ်ဒီး လၢခံနံၣ်ဝံၤအလီၢ်ခံန့ၣ် မ့ၢ်တၢ်ဆိကတၢၢ်တဘျီလၢ Olaf Scholz Germany အကီၢ်ခိၣ်န့ၣ် ကတိၤဝဲဒၣ်တၢ်ဒီး Putin ဆဲးဝဲဒၣ် phone လၢ Putin အိၣ်ဒီး ဘၣ်ဃးလၢခဲခဲန့ၣ် အဝဲကဟူးထီၣ်ဝဲဒၣ် ကကျဲၤထီၣ်ဝဲဒီးဝဲဒၣ်တၢ်လၢ အကမ့ၢ်ဝဲဒၣ်ပှၤကျဲၤတၢ်တဂၤမ့ၢ်နီၤ, ပှၤလၢအကမၤဝဲဒၣ် peacekeeper, peacemaker လၢ Ukraine Russia တၢ်ဒုးကကဲထီၣ်ဝဲဒၣ်လၢစီၤနီၢ်ခိၣ်အဂီၢ်န့ၣ်လီၤ. ဒီးဘၣ်ဆၣ်သနာ်က့ဒီး တဲဝဲဒၣ်ဒ်န့ၣ် ခဲခဲအံၤန့ၣ် ဒ်သိးပတဲန့ၣ် အဝဲဒၣ် Ukraine အီၤ မ့မ့ၢ်တၢ်လၢအကဘၣ်ဒိဘၣ်ထံးအီၤဒီးတၢ်ဘျုးတၢ်ဖှိၣ်မ့ၢ်တအိၣ်လၢအဝဲအိၣ်နာ်က့န့ၣ် အကဃုကျဲလၢအကဘၣ်ဆဲးဒုးတၢ်ဒ်လီၤ. အဝဲလီၢ်ကီတၢ်စုတၢ်ဝဲၤလၢကဆဲးဒုးတၢ်လီၤ. မ့ၢ်တၢ်ဟ့ၣ်လီၤကီၢ်ဟီန့ၣ် ပှ့ၤန့ၢ်ဘၣ်လံ, ပှ့ၤန့ၢ်ဘၣ်လံ. ဘၣ်ဆၣ်သနာ်က့ ပကက့ၤကွၢ်က့ၤဒၣ်လၢ Russia တဲဝဲဒၣ်ဒ်လဲၣ်နီၤ, လီၤစ့ၣ်မစါကစီဒီနီၤ, ဘၣ်ဃးလၢပှၤလၢအသးအိၣ်ဝဲဒၣ်လၢကအဲၣ်ဒိးကျဲၤတၢ်သ့ၣ်တဖၣ်န့ၣ်, ဘၣ်ဆၣ်သနာ်က့ဒီး Russia န့ၣ် တထံၣ်လီၤလီၤလီၤ. တဲဝဲဒၣ်လၢ နီၣ်ဂံၢ်တၢ, ပာ်ပနီၣ်န့ၢ်ဝဲဒၣ်တၢ်လီၢ်လၢယထီၣ်န့ၢ်သ့ၣ်တဖၣ်န့ၣ် ကီၢ်ရ့ၣ်လွံၢ်ဘ့ၣ်သ့ၣ်တဖၣ်န့ၣ်, ဒီးပၢတုၤလၢ Crimea န့ၣ်နီၤ, ဟီၣ်ခိၣ်တဖျၢၣ်ပာ်ပနီၣ်လၢမ့ၢ်ဝဲဒၣ် Russia တၢ်လံ, ဒီး map န့ၣ် ကအိၣ်ဝဲဒၣ်လၢ ဟီၣ်ခိၣ်ဂီၤကအိၣ်န့ၢ်ဝဲဒၣ်လၢ Russia ကီၢ်မိၢ်ပှၢ်ပူၤ, Ukraine က lose ဝဲဒၣ်အကီၢ်န့ၣ် 20 မျးကယၤန့ၣ် မ့ၢ်သ့နီၤ. အန့ၣ်နီၣ်ဂံၢ်တၢ, နီၣ်ဂံၢ်ခံန့ၣ်ဒီး ယၤနာ်က့န့ၣ် ယကထုးဝဲဒၣ် Russia ကထုးဝဲဒၣ်အသုးခဲလၢာ်ခဲဆ့ လၢတၢ်လီၢ်သ့ၣ်တဖၣ်န့ၣ် တၢ်ဒုးတၢ်ယၤလၢ front line လၢနုာ်လီၤ invade ဝဲဒၣ် Ukraine ခဲန့ၣ် ကထုးသုးခဲလၢာ်. နီၣ်ဂံၢ်သၢ ဒီး Ukraine န့ၣ် တဘၣ်နုာ်လီၤဝဲဒၣ်ဆူ NATO လ့ၤတက့ၤဘၣ်န့ၣ်လီၤ. တတၢ်လၢာ်လီၤဒီးနီၤ တၢ်သ့ၣ်တဖၣ်န့ၣ် နက့ၤကွၢ်က့ၤလၢ Ukraine အတၢ်လိၣ်ဘၣ်သ့ၣ် ခီဒီး ထီဒါလိာ်သးလၢကၠီလပျီလီၤမ့ၢ်နီၤ. အဃိသတးန့ၣ်ဒီး အဝဲကကဲထီၣ်ဒီးအကီ တကဲထီၣ်ဒီးညီညီဘၣ်. ဘၣ်ဆၣ်န့ၣ် ပှၤလၢအကျဲၤတၢ်လၢအသးဆူၣ်မၤဝဲသ့တရၢန့ၣ် ဂုာ်ကျဲးစၢးဝဲ, ဒီးပထံၣ်ဘၣ်လၢ Olaf Scholz Germany ကီၢ်ခိၣ်န့ၣ် ဟဲက့ၤကတိၤဝဲဒၣ်အသီတဘျီ, ကသးလီၤပလိာ်ဧါ တသးလီၤပလိာ်ဧါ, အဝဲဒၣ်တက့ၢ်ဒီး Russia ဒီးအတၢ်ဃ့သ့ၣ်တဖၣ်န့ၣ်ဒီး တထံၣ်လီၤလီၤတဆီတလဲဘၣ်. ဒီး Ukraine ဒုၣ်ဒါတဲဝဲဒ် သုတဒုးကဲထီၣ်ယၤ NATO ဘၣ်ဆိ, ဒ်သိးယတဲလၢအပူၤကွံာ်န့ၣ် သုဒုးကဲထီၣ်ယၤ NATO ဘၣ်ဆိ, သုတူၢ်လိာ်ယတဘူၣ်ဘၣ်ဆိ, ယကီၢ်ယကစးထီၣ်တ့ nuclear န့ၣ်လီၤ. ဘၣ်မနုၤလဲၣ် အဝဲဒၣ်အမဲရကၤမ့ၢ်ဂ့ၤ ထံကီၢ် super power သ့ၣ်တဖၣ်န့ၣ် တအဲၣ်ဒိးဝဲလၢထံကီၢ်လၢအဂၤသ့ၣ်တဖၣ်န့ၣ် ကဘၣ်တ့အါထီၣ်ဝဲဒၣ် nuclear လၢၤဘၣ်. ကီၢ်လၢတအိၣ်ဒီး nuclear သ့ၣ်တဖၣ်န့ၣ် တဘၣ်တ့ nuclear ဘၣ်. ဒီးကီၢ်လၢအအိၣ်ပာ်သရၢနာ်က့န့ၣ် အတအဲၣ်ဒိးဝဲတၢ်အိၣ်ဒီးဝဲဒၣ် limit လၢတဘၣ်တ့ဝဲဒၣ် တကလုာ်ဒီးတကလုာ်ဘၣ်ဃးလၢ technical weapons လၢအမ့ၢ်ဝဲဒၣ် nuclear ဖိဆံး nuclear ဖးဒိၣ်န့ၣ် တၢ်ပာ်ပနီၣ်န့ၢ်အီၤ ကီၢ်တဘ့ၣ်န့ၣ် ကဘၣ်အိၣ်ပှဲၤဖျၢၣ်ဖျၢၣ်မ့ၢ်နီၤ တဘၣ်အါန့ၢ်ဘၣ်. အဃိသတးန့ၣ်ဒီး လၢကီၢ်လၢအတအိၣ်ဘၣ်တရၢန့ၣ် ကဘၣ်မၤအါထီၣ်နာ်က့န့ၣ် ပှၤတြီဝဲ. သနာ်က့န့ၣ် Ukraine တဲဝဲဒၣ် I don't care, ယတသ့ၣ်ညါဘၣ် ယနၢ်တပၢၢ်ဘၣ်. တခါတမံၤတန့ၢ် တမံၤတန့ၢ် တအဲၣ်နီတမံၤ, ပှၤလၢအဘၣ်တူၢ်ဘၣ်ဒီးယၤခဲခဲအံၤနီၤ, ယထံယကီၢ်ယထံဖိကီၢ်ဖိ, ဒီး ပကတဲတ့ၢ်မးလၢ ပှၤလၢအကျဲၤတၢ် ဂုာ်ကျဲးစၢးအဲၣ်ဒိးမၤဝဲဒၣ် တၢ်သူၣ်ဆးသးဆး sympathy တၢ်ဒိသူၣ်ဒိသးတအိၣ်ဘၣ်န့ၣ် ယၤနာ်က့တလီၤဆီလၢၤဘၣ်နီၤ, ယမၤသ့ဘၣ်ဃးလၢ nuclear န့ၣ် ယကမၤဝဲဒၣ်န့ၣ်လီၤ. NATO တကဲထီၣ်ဘၣ်အဃိန့ၣ် နာ်သ့တၢ်အိၣ်နီတမံၤလီၤ ယကတ့ထီၣ်ဝဲဒၣ် nuclear န့ၣ်လီၤ. တ့လံဘျီဒီး အဝဲသးမ့ၢ်ဆူၣ်လၢကဒုးတၢ်လဲၤလိာ် တအဲၣ်ဒိးဟ့ၣ်လီၤဝဲဒၣ်အလဲၤဘၣ်ဒီး ခီပညီဒီး ခးခးဝဲဒၣ်ဒီး ကျိချံစုဝဲၤ ပှၤမ့ၢ်တအိၣ်လၢၤဝဲဒၣ် ကသူဝဲဒၣ် nuclear န့ၣ်မ့ၢ်နီၤ. အဃိန့ၣ် ကဒုးအိၣ်ထီၣ်ဝဲဒၣ်ဟီၣ်ခိၣ်တၢ်ဒုးသၢဘျီဘျီသ့စ့ၢ်ကီးန့ၣ်လီၤ. အန့ၣ်တခါနီၤ, အန့ၣ်ပှၤကျဲၤတၢ်ဒီး ဘၣ်ဃးဒီး Ukraine အတၢ်ပာ်သးဒီး nuclear စုကဝဲၤသ့ၣ်တဖၣ်ကဟဲက့ၤကဒါက့ၤလၢ Ukraine အကီၢ်ပူၤန့ၣ်လီၤ. ဆၢကတီၢ်ဖဲန့ၣ် Ukraine န့ၣ်နီၤ ညီ ယဆိကမိၣ်သးကကဲပှၤကညီလၢအနးတၢ်ညီ ပှၤတဲန့ၢ်အီၤဒီး အဝဲသ့ၣ်အဒုး န့ၢ်ဝဲဒၣ်တ peace မ့ၢ်နီၤ, တလီၢ်ကီတၢ်ဒုးတၢ်ယၤဝဲဒ်သိးပတဲန့ၣ် ဆၢကတီၢ်ဖဲန့ၣ် ပှၤတဆိကမိၣ်လၢ တၢ်ဒုးတၢ်ယၤတအိၣ်လၢၤမတဂၤဘၣ်ကဟဲဒုးလိာ်သးလၢၤဘၣ်. ဒီး Russia မးဆၢကတီၢ်ဖဲန့ၣ် လဲၤအုၣ်ပၠးအသးဒံး ဒီးလဲၤအုၣ်သးနာ်က့ အကတၢၢ်တၢ်ဝဲလီၤကလဲၤမၤကဒါက့ၤဝဲဒၣ် Ukraine ခဲခဲအံၤ. အဃိန့ၣ်ဒီး Ukraine န့ၣ် no အသီတဘျီတအိၣ်လၢၤဘၣ် တၢ်ကဲမ့ၢ်နီၤ. အဃိန့ၣ် ယကမၤစ့ၢ်ကီးဝဲဒၣ်န့ၣ်လီၤ. ဒီးခဲကဲပကတဲမးလၢတၢ်ဒုးတၢ်ယၤအက့ၢ်အဂီၤတစဲးဖိ တၢ်ဒုးတၢ်ယၤအက့ၢ်အဂီၤန့ၣ် ပကတဲလိာ်သးဘၣ်ဃးဝဲဒၣ်လၢ Junior Trump လၢအမ့ၢ်ဝဲဒၣ် Trump အဖိခွါန့ၣ် အဝဲ post လီၤဝဲဒၣ်တၢ်လၢ social media လၢအမ့ၢ် Instagram လၢအ social media platform ကတိၤ အဝဲကတိၤ ပတဲလၢအဝဲ attack ဝဲဒၣ် Ukraine မးမးလီၤမ့ၢ်နီၤ. အဃိန့ၣ် အဝဲတဲဝဲဒၣ် Ukraine နီၤ တၢ်ဆၢကတီၢ်ဖုၣ်လီၤဖုၣ်လီၤဝဲဒၣ်လၢနဂီၢ်လံ လၢနကဘၣ်ဂုၤဝဲဒၣ်နခံန့ၣ်လီၤ. အဃိန့ၣ်ဒီး အဲၣ်ဒိးစံးဝဲဒၣ်အပၢ်မ့ၢ်ထီၣ်ဝဲဒၣ်ကီၢ်ခိၣ်န့ၣ်လီၤတံၢ်လံနီၤ အဝဲဒၣ်ကျိၣ်စ့သ့ၣ်တဖၣ်န့ၣ် နတန့ၢ်ဘၣ်လၢၤဘၣ် နတၢ်မၤစၢၤန့ၣ်တန့ၢ်ဘၣ်လၢၤဘၣ်နီၤ အဝဲကတိၤစ့ၢ်ကီးဝဲဒၣ် ဒီးဖဲဖဲန့ၣ် အဝဲဒၣ်ဒ်သိးပတဲန့ၣ်နီၤ Ukraine ဒုးတဲဝဲဒၣ်လၢ EU အိၣ်ဒံး ဒီး EU နာ်က့ဒီးကဘၣ်ဟူးဂဲၤနီၤ တၢ်ခဲလၢာ်န့ၣ် ကဆီတလဲကဘၣ်စးထီၣ်ဝဲဒၣ်လၢအသီန့ၣ်လီၤ. ဒ်သိးပတဲန့ၣ်မ့ၢ်နီၤ ဒီးတၢ်ဒုးတၢ်ယၤန့ၣ် ဘၣ်ဃးလၢတနံၤဒီးတနံၤ တၢ်တသီခံသီနာ်က့န့ၣ်နီၤ သမူသကိးသ့ၣ်တဲဝဲတဲန့ၣ် ပှၤလၢအဲၣ်ဒိးကျဲၤတၢ်တရံးန့ၣ် ဆဲးလီၤသးဖိကျဲၤ ဒီးပှၤလၢအိၣ်လၢတၢ်မဲာ်ညါတရံးန့ၣ် ဒုးဒီးဒုးခးဆူၣ်မး အဝဲဒၣ် ပကတဲလဲၣ် တၢ်ဒုး front line နီၤ တၢ်ဒုးလၢတၢ်မဲာ်ညါန့ၣ် အဝဲ Russia န့ၣ် ခဲကဲန့ၣ် ဟဲထီၣ်ဝဲဒၣ်တၢ်ဒုးလၢ Ukraine အမုၢ်ထီၣ်သ့ၣ်တဖၣ်န့ၣ်န့ၣ် ဆူၣ်မး ဒီးတၢ်လၢ Russia သူဝဲဒၣ် missile သူဝဲဒၣ် drone လၢ Iran ဆှၢနီၤန့ၣ် အမၤတၢ်မနုၤလဲၣ်. အဝဲသ့ၣ်ခဲကဲန့ၣ် ဘၣ်မနုၤဃိလဲၣ် တၢ်လၢနကဒုးတၢ်န့ၣ် တမ့ၢ်ထဲနခးသံဝဲဒၣ်သုးယိယိဘၣ်. အဝဲသ့ၣ်န့ၣ် အဲၣ်ဒိးမၤဟးဂီၤဝဲဒၣ်လၢအခိၣ်သ့ၣ်ထံးနီၤ. အဃိန့ၣ် အဝဲ Ukraine အကီၢ်မုၢ်ထီၣ်သ့ၣ်တဖၣ်လၢအကဲဝဲဒၣ် တၢ်လီၢ်တၢ်ကျဲ အဝဲသ့ၣ်တ့ထီၣ်ဝဲဒၣ် missile တ့ထီၣ်စုကဝဲၤ ဒီးသုးအိၣ်တၢ်လီၢ်တၢ်ကျဲ အဝဲဒၣ်သုးကဘီယူၤပျီသ့ၣ်တဖၣ်န့ၣ်န့ၣ် ဘၣ်တၢ်ခးအီၤလၢ Russia န့ၣ် ဆူၣ်မးကိးမုၢ်နံၤဒဲးန့ၣ်လီၤ. တနီၤနီၤဟးဂီၤ တနီၤနီၤတဟးဂီၤစ့ၢ်ကီးဘၣ် ဒီးခးတပျုာ်လီၤနီၤ. နာ်က့ဒီး Ukraine နာ်က့န့ၣ် အဝဲပျဲလီၤ drone နီၤ ကဲခးခိၣ်ခံစ့ၢ်ကီးဝဲဒၣ် Russia ဒီး Russia ဒ်နာ်က့ Russia တခီပၤန့ၣ် တၢ်ဘၣ်ဒိဘၣ်ထံးတစဲးတမှဲၤအိၣ်ဒီး အဝဲသ့ၣ်နာ်က့န့ၣ် သူဝဲဒၣ် defense ဒီးခးဖှိၣ်ဖးဝဲဒၣ်န့ၣ်လီၤနီၤ. နၤခးယၤခး သးပတဲန့ၣ် တၢ်ပျီပူၤန့ၣ် တၢ်ဒုးဆူၣ်မး တၢ်လီၢ်ခံန့ၣ် ထံရူၢ်ကီၢ်သဲးတၢ်ဟူးတၢ်ဂဲၤပံၤပူၤ အဆင်တပြေဘၣ် လၢကီၢ်တဘ့ၣ်တဘ့ၣ်ဒီးတၢ်က support တၢ်ကမၤစၢၤဝဲဒၣ် Ukraine ပံၤပူၤဘၣ်ဆၣ်သနာ်က့လၢတၢ်မဲာ်ညါန့ၣ် လၢဒုးတၢ်ဒူၣ်န့ၣ် ဒုးဝဲဒၣ်ဆူၣ်မး ဒီးဆဲးဒုးဝဲဒၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ်ဒီး ဒ်သိးပတဲန့ၣ်ဒီး အသီလၢတကထိကပှဲၤလီၤ ဒီးပကဘၣ်အိၣ်ခိးကွၢ်ဝဲဒၣ်ဒ် မ့ၢ်ကမၤသးကဲန့ၣ်လီၤ. Deal လၢတဂၤတဂၤလၢတၢ်ဃ့ဝဲဒၣ် သးတလီၤပလိာ်ဘၣ်. အဃိသတးန့ၣ်ဒီး ပမ့ၢ်က့ၤကွၢ်လၢ Ukraine အမိၢ်ခဲနာ်က့န့ၣ် အတအဲၣ်ဒိးဟ့ၣ်ဆူၣ်ဘၣ်နီၤ. ဃုကျဲဒံး မၤလၢၤဘၣ်ဆိ, ဆှၢလၢၤဘၣ်ဆိ, NATO ကဲဘၣ်ဆိ ယကတ့ထီၣ်ဝဲဒၣ် nuclear န့ၣ်လီၤ. အဃိတၢ်တခါန့ၣ် အဝဲဒၣ်အမဲရကၤနာ်က့ ပာ်သူၣ်ပာ်သးဝဲဒိၣ်မး ဘၣ်ဃးလၢထံကီၢ်သ့ၣ်တဖၣ်လၢတအိၣ်ဒီး nuclear ဘၣ် ကတ့ထီၣ်ဝဲဒၣ် nuclear. ဘၣ်မနုၤအဃိလဲၣ် ဆၢကတီၢ်ဖဲလၢပှၤဂုာ်ကျဲးစၢးပြဲးပြဲးပြဲးဝဲဒၣ် တၢ်တ့ထီၣ် nuclear စုဝဲၤသ့ၣ်တဖၣ်န့ၣ်ဒီး လၢတၢ်အိၣ်သးဟဲကဒါဒ်သ့ၣ်တဖၣ်ဒီး Ukraine မ့ၢ်မၤဝဲဒၣ်စ့ၢ်ကီးန့ၣ် တမ့ၢ်လၢအမဲရကၤန့ၣ် ဘၣ်သူၣ်ဘၣ်သးဘၣ်. အမဲရကၤဘၣ်ဆိကမိၣ်ထံဝဲတထံၣ်က့ၤ တၢ်တခါန့ၣ်မ့ၢ်နီၤ ဘၣ်လီၤဆီဒၣ်တၢ် Trump န့ၣ်နီၤ ဘၣ်ဃးလၢထံကီၢ်ဖဲလဲၣ်တဘ့ၣ်လၢအကတ့အါထီၣ်ဝဲဒၣ် nuclear တၢ်ခးကွၢ် nuclear တၢ်ကတ့ထီၣ် nuclear သ့ၣ်တဖၣ်န့ၣ် အဝဲ Trump အ policy နာ်က့န့ၣ် အတ support ဘၣ် တဟ့ၣ်ဂံၢ်ဟ့ၣ်ဘါဘၣ်. ဒီးလၢ Ukraine မ့ၢ်မၤဘၣ်ကဲန့ၣ် ပဘၣ်အိၣ်ခိးကွၢ်ဒီးထံၣ်ဒီး Donald Trump ကဟူးဂဲၤဒီးဝဲကဲလဲၣ်နီၤ. ဘၣ်မနုၤအဃိလဲၣ် တၢ်ဒ်သိးပတဲန့ၣ် အတအိၣ်ဒၣ်ထဲ Trump ဘၣ် EU အိၣ်ဒံးလၢက support လၢကျိၣ်စ့ ဒီးအဝဲန့ၣ်ကတ့ထီၣ်ဝဲဒၣ် nuclear န့ၣ် အ uranium တၢ်ဖိတၢ်လံၤ အလၢၢ်သ့ၣ်မတၤသ့ၣ်လၢ အိၣ်ခဲလၢာ်ခဲဆ့လီၤ. လၢအလါန့ၣ် သးတၢ်အိၣ်လီၤ. အဃိသတးန့ၣ်နီၤ ဘၣ်ဆိကမိၣ်ဝဲဒၣ်တထံၣ်န့ၣ်လီၤ. အဝဲန့ၣ်လၢ Ukraine ဟ့ၣ်ဝဲဒၣ် ဝၤန့ၣ်ဆူ အသိၣ်အမှံၤလၢကမၤစၢၤလၢၤဘၣ် တမၤစၢၤလၢၤဘၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်တခါ ဘီဒ်န့ၣ် ဘၣ်ဃးဝဲဒၣ်လၢတရူးဒီး South Korea တဲသကိးတၢ်စ့ၢ်ကီးမ့ၢ်နီၤ South Korea တမ့ၢ် North Korea ဘၣ်နီၤ တဲသကိးတၢ်ဘၣ်ဃးတၢ်ဂ့ၢ်လၢ North Korea Kim Jong Un ဆှၢထီၣ်ဝဲဒၣ်အသုးဆူ လဲၤဒုးစၢၤဝဲဒၣ် Russia တၢ်န့ၣ်မ့ၢ်နီၤ. တၢ်ဂ့ၢ်တခါအံၤန့ၣ် ဒ်သိးပတဲန့ၣ် တရူးန့ၣ် အကရ့ဒီး Russia တၢ်ကယၢၤ အကရ့ဒီး North Korea တၢ်ကယၢၤ ဘၣ်ဆၣ်တၢ်ဖံးတၢ်မၤတခါန့ၣ် တရူးတစဲးဝဲနီတစဲးဘၣ်. ဒီးလၢ South Korea နာ်က့န့ၣ် တစဲးဘၣ်နီၤ အဝဲဒၣ်မ့ၢ်တၢ်လၢအထီဒါဝဲသ့ၣ်ဒိၣ်မး ဒီးတၢ်လၢတရူးအပျံၤဝဲဒၣ်အဒိၣ်ကတၢၢ်န့ၣ်နီၤ ခီဖျိသးလၢ North Korea န့ၣ် အိၣ်ဝဲဒၣ်လၢမုၢ်ထီၣ်ယၤ အိၣ်ဝဲဒၣ်လၢ Indo-Pacific ဒီးလဲၤခွံခွါအသးလၢမုၢ်ထီၣ်တၢ်ဒုး အဝဲဒၣ်တၢ်ပကတဲလဲၣ် အဃိသတးနီၤ မ့ၢ်တခုၣ်လီၤကဘၣ်လီၤဘၣ်န့ၣ် ပြဿနာသ့ၣ်တဖၣ်န့ၣ် ကကလဲၤထီၣ်ကဒါဝဲဒၣ်ဆူ Indo-Pacific ဒီးတၢ်လၢမ့ၢ်လဲၤတုၤဝဲဒၣ်န့ၣ်မ့ၢ်နီၤ ပြဿနာဒီးတၢ်ဒုးတၢ်ယၤမ့ၢ်လဲၤတုၤလၢန့ၣ် အဝဲဒၣ်တရူးန့ၣ်ကမၤမတၤလဲၣ် တရူးန့ၣ် အဝဲဒၣ်ဘၣ်ယိၣ်ဝဲဒၣ်လၢအစံးဘှါယံၤကဘၣ်ဒိ တၢ်လၢတရူးန့ၣ် အတအဲၣ်စံးဘှါယံၤဘၣ်ဒိဘၣ် အဃိန့ၣ် အဝဲသ့ၣ်တအဲၣ်ဒိးမၤတၢ်ဒုးဘၣ် အဝဲပြၢဝဲဒၣ်တၢ်ဒီး အမဲရကၤပြၢဝဲဒၣ်ဒီး ထံကီၢ်လၢအပြၢသ့ၣ်တဖၣ်န့ၣ် အါတက့ၢ်ဒီးစံးဘှါယံၤ အလၢတၢ်လီၢ်ခံဒီးအတ့ထီၣ်အဝဲဒၣ်အချံအကဘီယူၤကဘီယူၤသ့ၣ်တဖၣ်န့ၣ် ပတီၢ်ထီရၣ်တခဲက့ၤ သနာ်က့ဒီးလူၤအမဲရကၤခံတချုးဘၣ် နာ်က့တမံၤဟီဒ်န့ၣ် အဝဲခဲက့ၤ အဝဲသ့ၣ်ကတိၤသကိးတၢ်စ့ၢ်ကီးလၢ ဘၣ်ဃးဒီး အဝဲ North Korea ဆှၢဃီၤဝဲဒၣ်သုးန့ၣ် အဝဲ ကမၤဝဲဒၣ်ကဲလဲၣ် South Korea ဒီးတရူးန့ၣ် ကွၢ်လီၤမဲာ်ကတဲဝဲဒၣ်ကဲလဲၣ် ဘၣ်ကမၤတၢ်မံၤမံၤ မ့ၢ်တမၤတၢ်နီတမံၤဘၣ်န့ၣ် ပျဲကဲကဲန့ၣ် ကဟဲတၢ်ဘၣ်ဒိဘၣ်ထံးဒီးတၢ်ဒုးတၢ်ယၤကဟဲတုၤဝဲဒၣ်လၢ Indo-Pacific သ့ၣ်ဒီးကမၤဘၣ်ဒိဝဲဒၣ် တရူးအစံးဘှါယံၤ ဒီးကမၤဘၣ်ဒိဝဲဒၣ် North Korea အထံကီၢ်တၢ်ဂၢၢ်တၢ်ကျၢၤန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်စ့ၢ်ကီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ယဆိကမိၣ်သးလၢ တဟါညါအံၤ တဟါညါအံၤ ယအိၣ်ဒုးဂီၤခီ ယအိၣ်ဒုးဂီၤခီအဃိသတးန့ၣ်ဒီး အဝဲ ပကထံၣ်လိာ်သးလၢခဲမုၢ်ဆ့ၣ်ကအု တနံၤ ပကဟဲတဲန့ၢ်လိာ်သးလၢအံၣ်စရ့လး တၢ်ကစီၣ်န့ၣ်လီၤ. ဆိကမိၣ်သးယကတဲခံဘိဒိၣ်ဘၣ်ဒီးတချုးလၢၤဘၣ်. ပကတဲဘၣ်စဲးတဘိလီၤနီၤ. ဟါလၢဂ့ၤနၤလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့နီၤ တမူတကိးနီၤ. တၢ်ဘျုး.